နံၤလၢအဂ့ၤ နံၤလၢအဂ့ၤ ဂီၤမီၢ်တကိးဒီပုၢ်ဝဲၢ် ပှၤကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီပုၢ်ဒိၣ်ကၢ်လံၤနီၤ, ယမ့ၣ်အူဂ့ၤထီၣ်ဝဲဒၣ်လၢ နီၢ်ကၢ်တစဲးဖိဒီး ယဟဲကဘဲတစဲး, သနာ်က့တၢ်ကစီၣ်တခါအံၤန့ၣ် သရၣ်ဒဲနံၤအပာ်လီၤဝဲဒၣ်ဝံၤလံနီၤ လၢမဟါတနံၤ ပကတဲမး ယကဟဲပဲာ်ထံနီၤဖး သရၣ်ဒဲနံၤအတၢ်ကစီၣ်, ပဲာ်ထံနီၤဖးပိာ်ထွဲ သရၣ်ဒဲနံၤအတၢ်ကစီၣ်အခံန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲအသးလၢ ပယီၤအသုး လၢအဝဲဒၣ်ဟဲဝဲအဂၤ 200 လၢ တိၤခံဘိတဘိ, အဝဲဒၣ်န့ၣ် ကနၣ်မ့ၢ်ထံအီၤ ဒီပုၢ်ဝဲၢ်သ့ၣ်နီၤ, အဝဲဒၣ်ကညီဖိလၢဖီၣ်စုကဝဲၤမ့ၢ်ဂ့ၤ, လၢဃုာ်ဒီးပဒီပုၢ်ဝဲၢ် BGF, KNA ဝံသးစူၤ, KNA မ့ၢ်ဂ့ၤ DKBA မ့ၢ်ဂ့ၤ ဒီး KNU မ့ၢ်ဂ့ၤ, အဝဲဒၣ်အံၤ တၢ်ကစီၣ်လၢအကဲထီၣ်သးသ့ၣ်တဖၣ်အံၤန့ၣ် ပဆိကမိၣ်လၢပနၢ်ပၢၢ်အီၤစှၤနီတမံၤန့ၣ် ပခိၣ်ပနၢ်ဒံး, ပခိၣ်ပနၢ်န့ၣ် အကနၢ်ပၢၢ်ဝဲတၢ်အိၣ်သးအကံၢ်အလဲသ့ၣ်တဖၣ်န့ၣ် ဂ့ၤနီတမံၤန့ၣ်ဒံး, ယဲဒၣ်န့ၣ် မ့ၢ်တၢ်ဟဲပဲာ်ထံနီၤဖးပိာ်ထွဲက့ၤ သရၣ်ဒဲနံၤ အတၢ်ကစီၣ်လၢအဟးထီၣ်ဝဲ စးနၣ်ခးဆဲခီဒီးပာ်ဖျါထီၣ်ဝဲက့ၤ ဒီးတၢ်ကစီၣ်သန့လၢကၢ်ဃၢၤဒီး ပာ်ဖျါထီၣ်ဝဲက့ၤ, ယဖးတၢ်ခီတၢ်ကစီၣ်တခါ ယဖးဝံၤလံသနာ်က့ခီဒီး ယအဲၣ်ဒိးဟဲပဲာ်ထံနီၤဖးပိာ်က့ၤအခံ တမ့ၢ်လၢတဲဘၣ်. ယဆိကမိၣ်လၢဂိၤမီၣ်တကိးဒီပုၢ်ဝဲၢ်ကညီဖိသ့ၣ်တဖၣ် မ့ၢ်ကွၢ်လၢသရၣ်ဒဲအတၢ်ကစီၣ်န့ၣ် အဝဲကသ့ၣ်ညါဝဲလီၤတံၢ်လီၤဆဲးလံနီၤ. အဃိသတးန့ၣ် တၢ်ကဲထီၣ်သးဝဲအံၤန့ၣ် လၢတၢ်မနုၤအဃိလဲၣ်, တၢ်သံကွၢ်န့ၣ်အိၣ်ထီၣ်ဝဲဒၣ်နီၤ. တၢ်တၢတခါန့ၣ် ပဒီပုၢ်ဝဲၢ် BGF KNA ဒီး DKBA အိၣ်ဖှိၣ်သကိးဝဲဒၣ်လၢ ကဟံးဃာ်ဂၢၢ်ကျၢၤဝဲဒၣ်ကညီကီၢ်စဲၣ်သ့ၣ်တဖၣ် လၢအအိၣ်လၢအ area အတၢ်ရဲၣ်တၢ်ကျဲၤအတၢ်ပၢ အပူၤသ့ၣ်တဖၣ် မ့ၢ်ယၤဒီပုၢ်ဝဲၢ်သ့ၣ်နီၤ, အဝဲန့ၣ်မ့ၢ်တၢ်တၢတခါ. တၢ်ခံခါတခါန့ၣ် ဘၣ်မတၤဒုလဲၣ်လၢပယီၤအပှၤသုး အခိၣ်အနၢ်ဒီးဆှၢဃီၤဝဲအပှၤသုးဖိအဂၤ 200 ဟဲဟူးဂဲၤဝဲဒၣ်လၢတိၤခံဘိတဘိလဲၣ်. ဒီးတၢ်သံကွၢ်သၢထံၣ်တထံၣ်န့ၣ် မ့ၢ်ပကညီခိၣ်နၢ်သ့ၣ်တဖၣ်လၢဖီၣ်စုကဝဲၤဖဲန့ၣ် မ့ၢ်အတသ့ၣ်ညါဝဲဘၣ်ဧါ. ယတတဲဆါယခိၣ်ယနၢ်နီတကပၤဘၣ်. မ့ၢ်အတသ့ၣ်ညါဝဲဘၣ်ဧါ. လၢမနုၤအဃိလဲၣ်. ပယီၤအသုးအဂၤ 200 ဘၣ်ဟဲပၢၢ်ထီၣ်ဝဲဒၣ်လၢမၠၣ်ဝတံၤအတိၤခံဘိတဘိ, ဝဲဒၣ်န့ၣ် မ့ၢ်တိၤလၢတၢ်ဆါတၢ်ပှ့ၤပနံာ်တၢ်ကၤအလီၢ်အဒိၣ်ကတၢၢ် လၢဘၣ်တၢ်ပံးအီၤလၢအပူၤကွံာ် ခဲအံၤပယီၤအသုးဟဲဟူးဂဲၤဝဲဖဲန့ၣ်, ဒီးပှၤလဲၤမၤဟူးတဘူၣ်ဘၣ်. တၢ်ကစီၣ်ယတတဲလၢၤဘၣ်, ယကတဲပိာ်ထွဲက့ၤသရၣ်ဒဲနံၤ အတၢ်ကစီၣ်လၢအတဲဝဲန့ၣ်လီၤတံၢ်လံ, ဒီးကမ့ၢ်က့ၤဝဲဒၣ်တၢ်ပဲာ်ထံနီၤဖးန့ၣ်လီၤ. ဒီးပဆိကမိၣ်က့ၤ Karen State ဒီး Karen State ဒီး KNU အိၣ်က့ၤ, KNA အိၣ်က့ၤ, DKB အိၣ်က့ၤ, ပယီၤဟဲကျဲဖဲလဲၣ်. တၢ်ဂ့ၢ်န့ၣ် ပယီၤဒုးဟဲကျဲသ့တပူၤ တၢ်ဝဲဒၣ် အမ့ၢ်ပကတဲယလဲၣ် ပှၤဒိၣ်စိဒိၣ်ကမီၤ, ကဟဲဝဲလၢကဘီယူၤ ကဟဲဝဲလၢဒ်လဲၣ်ဒ်လဲၣ်လၢသ့, ဘၣ်ဆၣ်ကနုာ်လီၤဝဲဒၣ်လၢဟီၣ်ကဝီၤအဝဲဒၣ်န့ၣ် အလီၤဆိကမိၣ်က့ၤနၤ, နမ့ၢ်ဆိကမိၣ်ထံထံ, လီၤဆိကမိၣ်က့ၤ, ပတတဲလၢ ပဒီပုၢ်ဝဲၢ်ကညီ ခိၣ်နၢ်ဖီၣ်စုကဝဲၤ အတၢ်လီၤတူာ်လီၤကာ်ဒုးပတတဲဘၣ် တမ့ၢ်ဘၣ်. တၢ်လၢပယီၤန့ၣ် အတၢ်ပညိၣ်တိာ်ပာ်မ့ၢ်တၢ်မတၤဒုလဲၣ်. တၢ်ကစီၣ်တခါအံၤ ခိၣ်တီန့ၣ် ယကတဲမးလၢပယီၤအိၣ်ဒီးတၢ်တိာ်ကျဲၤလၢညါ, တၢ်ကစီၣ်လၢညါတချံပလံ ယတဲဘၣ်ဃးပယီၤအိၣ်ဒီးတၢ်တိာ်ကျဲၤလၢကသ့ဝဲမၠၣ်ဝတံၤခဲလၢာ်ခဲဆ့ အတၢ်တခါယကတဲဒီးကန့ၣ်လီၤ. ခီဖျိဝဲဒၣ်လၢအဝဲဒၣ်ကမၤဝဲဒၣ်စ့စ့လ့လ့ လၢတၢ်ကဃုထၢခိၣ်နၢ် လၢနံၣ်ကတၢၢ် ဒီးမၠၣ်ဝတံၤန့ၣ် အ control ဝဲမ့ၢ်တန့ၢ်ဘၣ်န့ၣ် အတၢ်ဃုထၢခိၣ်နၢ် အတၢ်ထီထီၣ်ဝဲဒၣ် ခိၣ်နၢ်လၢအသီတစိၤလၢအမ့ၢ်မ့ၢ် online ဒီးအပှၤအဂၤ 10 လၢမ့ၢ်ကမံးတံာ်ခိၣ်ကျၢၢ် လၢတၢ်ကဟုကယာ်ဒီးထုးထီၣ်ဝဲတၢ်သိၣ်တၢ်သီဆူၣ်ဆူၣ်ကိၢ်ကိၢ်န့ၣ် အလဲၤဝဲတန့ၢ်ဘၣ်ဒီပုၢ်ဝဲၢ်. ถ้าควบคุมเมืองเมียวดีไม่ได้ အမ့ၢ် ပကတဲယလဲၣ် ขายขี้หน้านานาชาติ အပၢၤဃာ်ဝဲမၠၣ်ဝတံၣ်အဝ့ၢ်မ့ၢ်တန့ၢ်ဘၣ်တၢ်ဃုထၢလၢမၠၣ်ဝတံၣ်အဝ့ၢ်မ့ၢ်ကဲထီၣ်သးမ့ၢ်တသ့ဘၣ်န့ၣ် ရၤမတံအဝ့ၢ်န့ၣ် တၢ်ဃုထၢကဲထီၣ်သးမ့ၢ်တသ့ဘၣ်န့ၣ် အဝဲမဲာ်ဆှးခိၣ်ဖီဝဲဟီၣ်စးဟီၣ်ဒဲးဝဲလၢ ဟီၣ်ခိၣ်ဒီဘ့ၣ်ညါအမဲာ်ညါ, အဃိသတးန့ၣ် အဝဲဂုာ်ကျဲးစၢးဝဲ မ့ၢ်ကျဲဒ်လဲၣ်, ဟဲဝဲဒၣ်လၢကျဲဒ်လဲၣ်. ပကညီဖီၣ်စုကဝဲၤတသ့ၣ်ညါယၤ, ကညီတၢ်ထူၣ်ဖျဲးသုးမုၢ်ဒိၣ်တသ့ၣ်ညါယၤ, KNA တသ့ၣ်ညါယၤ, DKBA တသ့ၣ်ညါယၤ, အဝဲန့ၣ်မ့ၢ်တၢ်သံကွၢ်လၢ နၤဒီးပှၤလၢပမ့ၢ်ကမျၢၢ် ဒီပုၢ်ဝဲၢ်သ့ၣ်နီၤ, မ့ၢ်ကမၣ်ဘၣ်ဃ့ဝံသးစူၤ အဝဲမ့ၢ်တၢ်ပဲာ်ထံနီၤဖး, တမ့ၢ်တၢ်ကစီၣ်ဘၣ်. တၢ်ကစီၣ်န့ၣ်ဟးထီၣ်လံ, အဝဲမ့ၢ်ယတၢ်ပဲာ်ထံနီၤဖး, ကၠီဒံၣ်နိ ပဲာ်ထံနီၤဖးဘၣ်သကိးဒီးယဒီပုၢ်ဝဲၢ်ကညီဖိ လၢဟီၣ်ခိၣ်ဒီဘ့ၣ်ညါ, ဟ့ၣ်ထီၣ်တၢ်သံကွၢ်သ့, comment သ့, တမ့ၢ်လၢယတဲဆါယခိၣ်ယနၢ်သ့ၣ်တဖၣ်နီတဂၤဘၣ်. ယခိၣ်ယနၢ်သ့ၣ်တဖၣ်မ့ၢ်ပှၤလုၢ်ဒိၣ်ပှ့ၤဒိၣ်, ကအိၣ်လၢ DKBA ဧါ, ကအိၣ်လၢ KNA ဧါ, ကအိၣ်ဝဲဒၣ်လၢ KNU ဧါ, မ့ၢ်ပှၤလၢအဂုာ်ကျဲးစၢး ကဟုကယာ်ဒီးမၤထူၣ်ဖျဲးထီၣ်က့ၤ တၢ်ပၢတၢ်ပြးလၢအအိၣ်ဝဲဒၣ်လၢမီၤစိရိၤ တၢ်ပၢဆူၣ်ပၢစိး အဖီလာ်ခဲလၢာ်ခဲဆ့န့ၣ်လီၤ. တၢ်အိၣ်သး ကတၢၢ်တထံၣ်န့ၣ် တၢ်အိၣ်သး, တၢ်အိၣ်သးလၢအကဲထီၣ်ဝဲန့ၣ် တၢ်ဟူးတၢ်ဂဲၤလၢအကဲထီၣ်ဝဲအံၤန့ၣ် ဒီပုၢ်ဝဲၢ်ကညီဖိသ့ၣ် တဘၣ်လဲၤပာ်တၢ်ကမၣ်လၢ နခိၣ်နနၢ်အဖီခိၣ်နီတဖုဒံးဘၣ်. တၢ်ဝဲနီတဖုဒံးဘၣ်. တၢ်ဝဲအံၤန့ၣ် ပှၤလၢအဖီၣ် ပတဲယၤလဲၣ် ပှၤလၢ ဘီမုၢ်လၢအိၣ်ဒီးတၢ်စိတၢ်ကမီၤ အတၢ်ရဲၣ်တၢ်ကျဲၤ ပတဲတဘၣ်ဘၣ် ဘၣ်ဃးလၢတရူး ဟံၣ်ဘ့ၣ်တဘ့ၣ်လၢတၢ်မၤလဲၢ်မၤဆါ အတၢ်န့ၢ်ဘျုးအဖီခိၣ် မတဂၤလီၤ အိၣ်ဘူးဒီးနၤလီၤ. အဝဲန့ၣ်မ့ၢ်ကီၢ်ကၠီၣ်တဲၣ် ဒီးတၢ်ကတိၤသကိးန့ၣ် တၢ်လၢယနၢ်ပၢၢ်ဒီးယပဲာ်ထံနီၤဖးန့ၣ် ကဘၣ်အိၣ်ဝဲ, အမ့ၢ်တအိၣ်ဘၣ်န့ၣ် ပယီၤသုးအဂၤ 200 ကဟဲထီၣ်လၢတိၤခံဘိတဘိန့ၣ် no way ไม่มีทาง ယိၤတဲဝဲဒၣ် ပဲာ်ထံနီၤဖးသကိးတယၤ, no way ไม่มีทาง အဃိသတးန့ၣ် မ့ၢ်တၢ်ရဲၣ်တၢ်ကျဲၤလၢပတနၢ်ပၢၢ်ဘၣ်န့ၣ် မ့ၢ်ကအိၣ်တမံၤမံၤကဲဧါ. လၢတၢ်ကဘှီထီၣ်က့ၤတၢ်ဃုထၢခိၣ်နၢ်လၢမ့ၢ်အီၤလၢအတၢ်ရဲၣ်တၢ်ကျဲၤတခါအံၤန့ၣ် ကအိၣ်ခူသူၣ်လၢပတသ့ၣ်ညါဘၣ်လၢပမ့ၢ်ကညီဖိန့ၣ် ကအိၣ်တမံၤမံၤကဲဧါ, ပတယာ်တဘၣ်ဘၣ်. တၢ်တၢတခါ, တၢ်ခံခါတခါန့ၣ် တၢ်ဒိၣ်စိဒိၣ်ကမီၤ, ပမ့ၢ်ကွၢ်က့ၤ ပဒီပုၢ်ဝဲၢ် DKBA မ့ၢ်ဂ့ၤ, ပဒီပုၢ်ဝဲၢ် KNA မ့ၢ်ဂ့ၤ, ဒီးပဒီပုၢ်ဝဲၢ် KNU လၢ စၢဖှိၣ်ကရၢဒိၣ်ကတၢၢ်မ့ၢ်ဂ့ၤန့ၣ် နီၢ်ကီၢ်န့ၣ် ပတအဲၣ်ဒိးသံကွၢ်ဘၣ်, ပတအဲၣ်ဒိးသံကွၢ်လၢၤဘၣ်တၢ်တခါန့ၣ်, မ့ၢ်ပယီၤ ကဃ့ဘၣ်ဖုးတၢ်ခွဲးတၢ်ယာ်လၢကဒုးအိၣ်ထီၣ်ဘၣ်ဖုးတၢ်ဃုထၢလၢရၤမတံ ဟီၣ်ကဝီၤဧါ, ဒီးတၢ်ဒိးတကဲးဒီး တၢ်ခီတီလဲန့ၣ် မ့ၢ်ကအိၣ်ဘၣ်ဖုးတမံၤမံၤဧါ. ပမ့ၢ်စံးမးလၢပက သူၣ်ထီၣ်က့ၤပတၢ်ပၢတၢ်ပြး, ပမ့ၢ်စံးမးလၢပမ့ၢ်ကညီဖိလၢဖီၣ်စုကဝဲၤလၢပကဖီၣ်လီၤစု ဃ့ၢ်ဃီၣ်ဒီးကျဲမုၢ်ဆူ ပတပျဲလၢဒုၣ်ဒါမီၤစိရိၤ ကဟဲဂီၤစုခီၣ်ဒီးပှၤဘၣ်န့ၣ်, ပယီၤအသုးမုၢ်ဒိၣ်အသုးအဂၤ 200 ဟဲပၢၤဃာ်ဝဲတိၤခံဘိတဘိ ကဲထီၣ်တၢ်ဆိကမိၣ်လၢနၤဒီးပှၤဂီၢ်နၤဧၢ, လၢပှၤသဝီဖိ ပှၤယၤသးဖိ ဒ်သိးနၤဒ်သိးပှၤဂီၢ်ဖးဒိၣ်ညါဒီပုၢ်ဝဲၢ်နီၤ, မ့ၢ်လိၣ်တမံၤမံၤဧါ, သနာ်က့ တမ့ၢ်ခိၣ်နၢ်သ့ၣ်တဖၣ်အတၢ်ကမၣ်ဘၣ်. ကမ့ၢ်ဝဲဒၣ်တၢ်ရဲၣ်တၢ်ကျဲၤလၢပှၤဒိၣ်စိဒိၣ်ကမီၤအတၢ်ရဲၣ်တၢ်ကျဲၤအဖီခိၣ်ဧါ ပတသ့ၣ်ညါဘၣ်. ပှၤဝဲပှၤအိၣ်ဒီးကဘီယူၤ, ပှၤအိၣ်ဒီးကျိလၢအပတီၢ်ထီ, ပှၤဖီၣ်မံၤဖီၣ်သၣ်လၢပှၤမ့ၢ်ထံကီၢ်ခိၣ်နၢ်, တၢ်တခါန့ၣ် ပဘၣ်နၢ်ပၢၢ်ပခိၣ်ပနၢ်က့ၤ, ယတဃူထီၣ်နီတပၤဘၣ်. ဘၣ်ဆၣ်တၢ်လၢအချၢၣ်ချဲဘၣ်ပှၤန့ၣ် ဘၣ်မနုၤလဲၣ် လၢပယီၤသုးဂၤ 200 ဘၣ်ဟဲလၢတိၤခံဘိတဘိ ပှၤတသ့ၣ်ညါဘၣ်, ဒီပုၢ်ဝဲၢ်ဖီၣ်စုကဝဲၤလၢကညီဖိအခိၣ်နၢ်သ့ၣ်တဖၣ်တသ့ၣ်ညါဘၣ်, ကဲထီၣ်သးတသ့ဘၣ် လ့ၤတက့ၢ်. အဝဲမ့ၢ်တၢ်ပဲာ်ထံနီၤဖး, ကၢ်လဲၣ်ဂ့ၤ ကၢ်လီၤဂ့ၤဒီး ပတအဲၣ်ဒိးလၢ မီၤစိရိၤဟဲဖီၣ်စုဖီၣ်ကဝဲၤဘၣ်. ဘၣ်တဘၣ်ကမ့ၢ်ဝဲကျဲတဘိ လၢ ပကတဲမး ထံကီၢ်ခံဘ့ၣ်အတၢ်အၢၣ်လီၤ ကဲထီၣ်သးသ့နီၤ, ကဲထီၣ်သးသ့. ဘၣ်တဘၣ် မ့မ့ၢ်ထံကီၢ်ခံဘ့ၣ်အတၢ်အၢၣ်လီၤဒီး တၢ်ရဲၣ်ကျဲၤတၢ်ကတိၤလိာ်သးန့ၣ် တချုးလၢပယီၤဟဲပာ်လီၤ အပှၤသုးဖိဘၣ်န့ၣ် တၢ်စံးတၢ်ကတိၤဒီးတၢ်နၢ်ပၢၢ်လီၤပလိာ်လိာ်သး ကဲထီၣ်ဝဲသးသ့ဝဲဒၣ်ခဲလၢာ်. ယတတဲလၢကဲထီၣ်သးမ့ၢ် ယတတဲဘၣ်နီၤ, ကဲထီၣ်ဝဲသးသ့ဝဲဒၣ်စ့ၢ်ကီးန့ၣ်လီၤ. အဝဲဒၣ်မ့ၢ်တၢ်ပဲာ်ထံနီၤဖးလၢယတဲသ့ဝဲန့ၣ်လီၤ. ဒီပုၢ်ဝဲၢ်မ့ၢ်ကွၢ်ယတၢ်ကစီၣ် ယတၢ်ပဲာ်ထံနီၤဖးတခါအံၤ comment စၢၤ ဟ့ၣ်ထီၣ်တၢ်ထံၣ် ဘၣ်မတၤဒ်လဲၣ် ယစံးဘျုးဒီပုၢ်ဝဲၢ် ဟီၣ်ခိၣ်ဒီဘ့ၣ်ညါကညီဖိသ့ၣ်တဖၣ်, ခါအံၤ ဒီပုၢ်ဝဲၢ်လၢကီၢ်ကၠီၣ်တဲၣ် ကွၢ်ယတၢ်ပဲာ်ထံနီၤဖးဒီးအါက့ၤ ဟ့ၣ်ထီၣ်သကိးတၢ်ထံၣ် လၢတၢ်မနုၤအဃိလဲၣ်, လၢ Karen State တၢ်ကဲထီၣ်သးဒ်အံၤ, ခီဖျိဝဲဒၣ်လၢမ့ၢ်အီၤလၢအတၢ်ဟူးတၢ်ဂဲၤလၢကဘၣ်ဃုထၢလီၤ, ကဘၣ်ဒုးအိၣ်ထီၣ်တၢ်ဃုထၢလီၤ ဒ်သိးတဟီၣ်စးဟီၣ်ဒဲးဘၣ်န့ၣ်, ဝ့ၢ်လၢအရ့ဒိၣ်သ့ၣ်တဖၣ်န့ၣ် တၢ်နီၣ်ဂံၢ်တၢလၢ ယိၤအကီၢ်ဆၢန့ၣ် မ့ၢ်ရၤမတံအဝ့ၢ်, ဒီးပယီၤဟဲပာ်လီၤဝဲဒၣ် အပှၤသုးဖိတဘၢဘၢညါဟူးဂဲၤ, တၢ်ဟူးတၢ်ဂဲၤလၢဒီပုၢ်ဝဲၢ်ဖီၣ်စုကဝဲၤသ့ၣ်တဖၣ် ကစံးဆၢဒ်လဲၣ်. ပာ် တဲယၤလဲၣ် ဟ့ၣ်ထွဲတၢ်သံကွၢ်တစဲးဖိ လၢတၢ်ပဲာ်ထံနီၤဖးဖီခိၣ်, ယူးယီၣ်ပာ်ကဲ ကညီဖိကိးဂၤဒဲး ဒီးကညီခိၣ်နၢ် ပှဲၤဒီးတၢ်ယူးယီၣ်ပာ်ကဲအါ တဲတဘၣ်လၢၤဘၣ်, ပှဲၤဒီးတၢ်ယူးယီၣ်ပာ်ကဲအါ,